အိၣ်ဆူၣ်ချ့ကိးဂၤ အထူၣ်ခ့ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါယနူၤအါရံၤ 7 သီအနံၤ လၢအထူၣ်ခ့ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တနံၤအတီၢ်ပူၤ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ တၢ်ဒုးကဲထီၣ်တ့ၢ်ဝဲအဘျီ 3000 ဘျဲၣ်တၢ်ကစီၣ်, တနီသရံၣ်ကီၢ်ဆၣ်ပူၤ KNLA သုးရ့ၣ် 11 ဖီၣ်န့ၢ်ချုးန့ၢ်ဝဲ သုးကီၣ်ကးဃုသၣ်ထၢၣ် 2000 ဘျဲၣ်တၢ်ကစီၣ်, ထံရူၢ်ကီၢ်သဲးပှၤလီၢ်ဃိာ်ဖိလီၢ်လံၤတဖၣ် ထီဒါသုးကီၣ်ကးဆူၣ်ဆူၣ်ကိၢ်ကိၢ်တၢ်ကစီၣ်ဒီး ခဲနဒၤကိတိာ်ခိၣ်ကျၢၢ်ဘိးဘၣ်ရၤလီၤဝဲလၢ ကဟးထီၣ်လၢမူဒါလီၢ်လၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ စးထီၣ်လၢ 2024 နံၣ် လါယနူၤအါရံၤ 1 သီတုၤ လါဒံၣ်စ့ဘၢၣ် 30 သီအနံၤ တနံၤအတီၢ်ပူၤ တၢ်ဒုးဖးဒိၣ်ကဲထီၣ်တ့ၢ်ဝဲအဘျီ 40 ပာ်ဃုာ် တၢ်ဒုးစံးကလုာ်ကလုာ်ကဲထီၣ်တ့ၢ်ဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသိးအဘၢၣ်စၢၤခဲလၢာ်ပာ်ဖှိၣ် 3027 ဘျီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနံၤအတီၢ်ပူၤ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ တၢ်ဒုးကဲထီၣ်တ့ၢ်သးလၢ KNLA ဒီးသုးကီၣ်ကးအသိးအဘၢၣ်စၢၤအပူၤ သုးကီၣ်ကးတကပၤ မၤဝဲကလံၤကျါတၢ်ဒုးခဲလၢာ်ပာ်ဖှိၣ် 943 ဘျီ, ခးလီၤကျိဖးဒိၣ်ခဲလၢာ်ပာ်ဖှိၣ် 460 ဘျီ, drone တၢ်ဒုးခဲလၢာ်ပာ်ဖှိၣ် 300 ဃၣ်ဃၣ်, တၢ်ဒုးစဲးပြဲး 2400 ဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဒုးလၢကဲထီၣ်တ့ၢ်သးအပူၤ သုးကီၣ်ကးတကပၤ အပှၤသုးဖိသံဝဲ 1972 ဂၤ, တၢ်ဖီၣ်န့ၢ်မူဒံး 121 ဂၤဒီး ပှၤလၢဟဲပာ်လီၤစုကဝဲၤ 166 ဂၤအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တပၤစ့ၢ်ကီး ဘၣ်သံဝဲ 93 ဂၤဝံၤ ဘၣ်ဒိဝဲ 302 ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တကးဘၣ် ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ သုးကီၣ်ကးမၤကမၣ် ပှၤဂ့ၢ်ဝီခွဲးယာ်တဖၣ်ဒ်အမ့ၢ် ကလံၤကျါတၢ်ဒုး ခးလီၤကျိဖးဒိၣ် drone တၢ်ဒုးတဖၣ်ဒီး တၢ်မၤကမၣ်ကလုာ်ကလုာ်တဖၣ်အပူၤ ကမျၢၢ်ထံဖိကီၢ်ဖိဘၣ်သံဝဲ 159 ဂၤ, ဘၣ်ဒိဝဲ 84 ဂၤပာ်ဃုာ် ကမျၢၢ်စုလီၢ်ခီၣ်ခိၣ်တဖၣ်တကးဘၣ် တၢ်သိၣ်လိကၠိတဖၣ် တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ဒီး တၢ်ဆါဟံၣ် တၢ်ဟ့ၣ်ကသံၣ်ဒဲးခဲလၢာ်ပာ်ဖှိၣ် ဘၣ်ဟးဂီၤကွံာ်ဝဲ 650 ဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2024 နံၣ်အတီၢ်ပူၤ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ တၢ်ဒုးတဖၣ်ကဲထီၣ်ဒံးအဖၢမုၢ်လီၤဒီး တၢ်ထီၣ်ဒုးသုးကီၣ်ကးသုးကလၢၤတၢ်ဒုးတဖၣ်စ့ၢ်ကီး အိၣ်ထီၣ်ဝဲအဖၢမုၢ်ဒ်န့ၣ်လီၤ. 2024 နံၣ် လါယူၤ 20 သီအနံၤ KNU လီၢ်ခၢၣ်သးတၢ်ကစီၣ်ပာ်ဖျါဝဲလၢ စးထီၣ်လၢ 2021 နံၣ် လါဖ့ၤဘြူၤအါရံၤ 1 သီ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤတဖၣ်အပူၤ ကညီထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲဖိအိၣ်ထီၣ်တုၤတကကွဲၢ်ဘျဲၣ်အဂ့ၢ်န့ၣ်လီၤ. စးထီၣ်တၢ်နီၣ်ဂံၢ်နီၣ်ဒွးတၢ်ဂ့ၢ်တၢ်ကျိၤတဖၣ်လၢ တၢ်ပာ်ဖျါတ့ၢ်လၢအထးတဖၣ်အံၤ မ့ၢ်ဒၣ် R2K ဟံးန့ၢ်ထၢဖှိၣ်အီၤလၢ media တဖၣ်အတၢ်ပာ်ဖျါထီၣ်တဖၣ်အဖီခိၣ်ဝံၤ ဟီၣ်ခိၣ်မဲာ်ဖံးခိၣ်တခီ အါန့ၢ်ဒံးတၢ်ပာ်ဖျါတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 4 ကီၢ်ရ့ၣ်ဘျံးဒဝဲၢ် တနီသရံၣ်ကီၢ်ဆၣ်ဟီၣ်ကဝီၤအပူၤ ကဘီချံတဘ့ၣ်လၢဟဲတီဃုာ်ဝဲဟူသၣ်ထၢၣ် 2000 ဘျဲၣ်လၢ ကလဲၤဆှၢန့ၢ်ဝဲပယီၤသုးသ့ၣ်တဖၣ်တၢ်အီၣ်အဂီၢ်အံၤ သုးက့နီၣ်ဂံၢ် 4 ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 11 ဖီၣ်န့ၢ်ဝဲအဂ့ၢ် ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ် ပဒိၣ်စီၤအဲၣ်နၤစံးဘၣ် R2K န့ၣ်လီၤ. ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ် ပဒိၣ်စီၤအဲၣ်နၤစံးဝဲလၢ ကဲထီၣ်သးန့ၣ် ဖဲ 2 သီအနံၤန့ၣ် ဒုၣ်ဒါန့ၣ် အဝဲဒၣ်သူဝဲဒၣ် ပျူစောထီးအခိၣ် အချံဒီးအသီၣ်ဟုသၣ်ထၢၣ် 2000 ဘျဲၣ်မး, ဒီးဟုသၣ်န့ၣ် ဟးလၢပီၣ်လဲၣ်ပူၤလီၤနီၤ, ဒီးပပှၤန့ၣ် ဖီၣ်န့ၢ်နီၤ. ကဘီတီၢ်ဟုသၣ်လၢဟဲတီဆှၢဝဲတၢ်အီၣ်တၢ်အီဒီးတၢ်ဖီၣ်ချုးန့ၢ်အီၤတဘ့ၣ်အံၤန့ၣ် မ့ၢ်ဒ်သိးဒီးကလဲၤစိာ်ဆှၢန့ၢ်ဝဲ ပယီၤသုးလၢအိၣ်ဖဲတနီသရံၣ်ကီၢ်ဆၣ်ဟီၣ်ကဝီၤအပူၤအဂ့ၢ် အဝဲစံးအါထီၣ်ဝဲန့ၣ်လီၤ. ဖဲလၢဖီၣ်န့ၢ်ဝဲကဘီတီၢ်ဟုသၣ်ဆၢကတီၢ် ဖီၣ်န့ၢ်ဝဲဃုာ်ဒီးပှၤနီၣ်ချံဖိနွံဂၤ, ဟုသၣ်ထၢၣ် 2000 ဘျဲၣ်, တၢ်အီၣ်တၢ်အီတဖၣ်ဒီးတၢ်ဖိတၢ်လံၤအဂုၤအဂၤတဖၣ်ဝံၤ တၢ်ပၢဆှၢဃာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ် ပဒိၣ်စီၤအဲၣ်နၤစံးအါထီၣ်ဝဲလၢ အဝဲန့ၣ်ဒ်လီၤတံၢ်လၢမ့ၢ်ဒုၣ်ဒါဝဲအဟုသၣ် အထၢၣ် 2000 ဘျဲၣ်ဒ်သိးပကွဲးလၢ တၢ်ကစီၣ်အပူၤန့ၣ် ဒီးအဝဲသ့ၣ်တဖၣ်န့ၣ် ကဆှၢလၢအသုးကလၢၤအဂီၢ်န့ၣ် နာ်က့တဆှၢဝဲဒီးအကၤတအိၣ်ဘၣ်, အဆှၢဝဲဒီးပျူစောထီးအတၢ်ရဲၣ်တၢ်ကျဲၤ, ပာ်ဝဲဒ်သိးကမျၢၢ်အချံဖိသၣ်ဟးဒီးပပှၤန့ၣ် ဖီၣ်န့ၢ် နာ်က့ဖီၣ်န့ၢ်လၢပီၣ်လဲၣ်ပူၤလီၤနီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသိးအံၤ ဆၢခိၣ်သုးအပှၤတၢ်အီၣ်တၢ်အီလၢကျဲကပၤကပၤအိၣ်အသိး ညီနုၢ်သုဝဲကမျၢၢ်သိလ့ၣ်အကျိၤအကျဲဒီး မၢကမျၢၢ်ဆှၢန့ၢ်ဝဲဒ်န့ၣ်အသိး အပှၤသုးဘၣ်ဒိဘၣ်ထံးတဖၣ်စ့ၢ်ကီး ဆၢဝဲဒ်န့ၣ်လီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အပူၤကွံာ်လါဒံၣ်စ့ဘၢၣ်န့ၣ် သုးကီၣ်ကးအသုးတဖၣ် ဟဲထီၣ်ဝဲဆူ တနီသရံၣ်ကီၢ်ဆၣ် သ့ၣ်ခိတကပၤဒီး မၤဝဲဒုးယၤရဲၣ်ကျဲၤတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးလၢအိၣ်ဖဲတဝဲၢ်မုၢ်ထီၣ်ဟီၣ်ကဝီၤတပၤအံၤစ့ၢ်ကီး လဲၤသုးဆီတလဲအသးဆူ ကၠီၣ်မဲတီၣ်ဒီးဝ့ၢ်တၢ်အဲၣ်တကပၤအိၣ်ဝဲအဂ့ၢ် အဝဲစံးအါထီၣ်ဝဲန့ၣ်လီၤ. ကတီၢ်ခဲအံၤန့ၣ် သုးကီၣ်ကးအသုးတဖၣ် ဟးဆီလီၤသးဖဲဒူသဝီပူၤအသိး ဒိးလီၤဃာ်မ့ၣ်ပိၢ်တဖၣ်အဃိ ဒူသဝီဖိတဖၣ်ယီၢ်ဘၣ်မ့ၣ်ပိၢ်ဒီး တၢ်ဘၣ်ဒိဘၣ်ထံးတဖၣ်အိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလါယနူၤအါရံၤ 4 သီအနံၤန့ၣ် ဘၣ်ထွဲတၢ်ပျၢ်ကွံာ်ပှၤလီၢ်ဃိာ်ဖိတဖၣ်အဖီခိၣ် သုးကီၣ်ကးဘၣ်တၢ်တၢ်ပၢ သုးခိၣ်ကျၢၢ်ဂီၤဂ့ၤ စီၤမင်းထွန်း တဲတ့ၢ်တၢ်ဂ့ၢ်တၢ်ကျိၤတဖၣ်န့ၣ် တၢ်မ့ၢ်တၢ်တီတအိၣ်ဘၣ်အဂ့ၢ်ဒီး တၢ်ကမၣ်တဖၣ်ထီဒါဝဲစိၤစိၤကိၢ်ကိၢ်အဂ့ၢ် ထံရူၢ်ကီၢ်သဲးပှၤလီၢ်ဃိာ်ဖိလီၢ်လံၤတဖၣ် ဖဲလါယနူၤအါရံၤ 6 သီအနံၤန့ၣ် ပာ်ဖှိၣ်ထုးထီၣ်ရၤလီၤဝဲလံန့ၣ်လီၤ. သုးကီၣ်ကးန့ၣ် အဲၣ်ဒိးဟံးန့ၢ်ထံရူၢ်ကီၢ်သဲးတၢ်ဘၣ်ဘျုးအဃိ နီၣ်ဂံၢ်နီၣ်ဒွးတဖၣ်န့ၣ် လီဝဲဒီးဘိးဘၣ်ရၤလီၤဝဲအဃိ ထီဒါဝဲအဂ့ၢ်န့ၣ် ထံရူၢ်ကီၢ်သဲးပှၤလီၢ်ဃိာ်ဖိလီၢ်လံၤတဂၤလၢအမ့ၢ် ကိးပၠးတၢ်တဲဝဲန့ၣ်လီၤ. ထံရူၢ်ကီၢ်သဲးပှၤလီၢ်ဃိာ်ဖိလၢတၢ်ပျၢ်ကွံာ်အီၤတဖၣ်အနီၣ်ဂံၢ်နီၣ်ဒွးန့ၣ် တၢ်ထံၣ်ဘၣ်လၢ လီၤဆီလိာ်သးဒီး သုးကီၣ်ကးဘိးဘၣ်ရၤလီၤဝဲအနီၣ်ဂံၢ်နီၣ်ဒွးန့ၣ်လီၤ. သုးကီၣ်ကးန့ၣ် သူဝဲထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ဝံၤ လီတၢ်ဒီးဟံးန့ၢ်ထံရူၢ်ကီၢ်သဲးတၢ်ဘၣ်ဘျုးတဖၣ်အိၣ်ဝဲအဘျီတဖၣ်အဘျီလံန့ၣ်လီၤ. တၢ်ပျၢ်ကွံာ်ပှၤလီၢ်ဃိာ်ဖိအပူၤ ပှၤလၢဘၣ်လီၤဃိာ်ခီဖျိတၢ်ဘျၢဆၢထိၣ် ယဲၢ်ဝးယဲၢ် ထံရူၢ်ကီၢ်သဲးပှၤလီၢ်ဃိာ်ဖိ 600 ဘျဲၣ်ပာ်ဃုာ်အဂ့ၢ် သုးခိၣ်ကျၢၢ်ဂီၤဂ့ၤ စီၤမင်းထွန်း တဲလီၤဝဲလၢ မံၤဒံယၤလၢသုးကီၣ်ကးပၢဆှၢဝဲတဖၣ်အပူၤန့ၣ်လီၤ. တၢ်ကရၢကရိလၢမၤစၢၤဆီၣ်ထွဲထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ် ထၢဃာ်ဝဲစရီအဖီခိၣ် ပှၤလၢဘၣ်တၢ်ပျၢ်ကွံာ်အီၤအကျါ ထံရူၢ်ကီၢ်သဲးပှၤလီၢ်ဃိာ်ဖိပာ်ဃုာ်ဒၣ် 300 ဘျဲၣ်လီၤအဂ့ၢ် ထုးထီၣ်ပာ်ဖျါဝဲန့ၣ်လီၤ. သုးကီၣ်ကးန့ၣ် ထံဂုၤကီၢ်ဂၤတၢ်ဆီၣ်သနံးတဖၣ်ကလီၤစှၤအဂီၢ် ပျၢ်ကွံာ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ဝံၤ နီၣ်ဂံၢ်နီၣ်ဒွးစ့ၢ်ကီး လီဝဲဒီးထုးထီၣ်ဘိးဘၣ်ရၤလီၤဝဲအဂ့ၢ် ကိးပၠးတၢ်တဲဝဲန့ၣ်လီၤ. တၢ်ဘိးဘၣ်ရၤလီၤလၢထီဒါသုးကီၣ်ကးန့ၣ် ထံရူၢ်ကီၢ်သဲးပှၤလီၢ်ဃိာ်ဖိလီၢ်လံၤ 26 ဂၤ ပာ်ဖှိၣ်ထုးထီၣ်ဝဲအဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဃာ်ဝဲန့ၣ်လီၤ. ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ပှာ်ဘျးစဲ PPNM ထၢဖှိၣ်စရီတၢ်ဂ့ၢ်တၢ်ကျိၤအဖီခိၣ် ဖဲလါယနူၤအါရံၤ 4 သီနံၤ တၢ်ပျၢ်ကွံာ်ပှၤလီၢ်ဃိာ်ဖိအကျါ ဝ့ၢ်တကူၣ်အ့စ့ၣ်ဃိာ်ပူၤ ပှၤဃိာ်ဖိ 100 ဘျဲၣ်ဘျဲၣ်ဃၣ်ဃၣ်ပာ်ဃုာ် ထဲဒၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိ 334 ဂၤပာ်ဃုာ်ဝဲအဂ့ၢ် ဖဲလါယနူၤအါရံၤ 6 သီအနံၤန့ၣ် ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ. ခဲနဒၤကိတိာ်ခိၣ်ကျၢၢ် Justin Trudeau န့ၣ် အတၢ်တီခိၣ်ရိၣ်မဲအဖီခိၣ် ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်တမံသးတမုာ်အါထီၣ်ဝံၤအလီၢ်ခံ ဘိးဘၣ်ရၤလီၤဝဲလၢကဟးထီၣ်လၢမူဒါလီၢ်လၤန့ၣ်လီၤ. ဖဲတယံာ်ဒံးဘၣ်အတီၢ်ပူၤ လၢပဒိၣ်ကရၢပူၤ ခိသၢကိတိာ်ဟးထီၣ်လၢမူဒါလီၢ်လၤသတူၢ်ကလာ်အဃိ ပဒိၣ်ကရၢပူၤ တၢ်အိၣ်သးတဂၢၢ်တကျၢၤတဖၣ်အိၣ်အါထီၣ်ဝဲန့ၣ်လီၤ. မ့ၢ်ကွၢ်လၢပဒိၣ်ကရၢပူၤတၢ်သဘံၣ်သဘုၣ်တဖၣ်န့ၣ် တၢ်ဃုထၢလၢကဟဲအဝဲန့ၣ် တမ့ၢ်ကကဲထီၣ်တၢ်ဃုထၢလၢအဂ့ၤကတၢၢ်လၢၤဘၣ်အဂ့ၢ် ခဲနဒၤကိတိာ်ခိၣ်ကျၢၢ်န့ၣ် ဖဲတၢ်ဘိးဘၣ်ရၤလီၤဝဲန့ၣ်အပူၤ ပာ်ဖျါဝဲန့ၣ်လီၤ. တုၤလၢ Liberal Party ဃုထၢထီၣ်ခိၣ်နၢ်သီန့ၣ်တစု အဝဲန့ၣ် ကဟံးန့ၢ်မူဒါဒံးကိတိာ်ခိၣ်ကျၢၢ်အဂ့ၢ် တဲဝဲန့ၣ်လီၤ. လါယနူၤအါရံၤ 27 သီအနံၤ ဘျီၣ်ဒိၣ်တၢ်အိၣ်ဖှိၣ်လၢတၢ်ကမၣ်ဝဲန့ၣ် သူကွံာ်ဝဲဆူလါမၢ်ၡး 24 သီအနံၤအဂ့ၢ် ပှၤဘၣ်မူဘၣ်ဒါတဂၤတဲလီၤဝဲန့ၣ်လီၤ. တၢ်အံၤ Liberal Party ဃုထၢထီၣ်ခိၣ်နၢ်သီကန့ၢ်အဂီၢ် တၢ်ဟ့ၣ်တၢ်ဆၢကတီၢ်န့ၣ်လီၤ. ခဲနဒၤကိတိာ်ခိၣ်ကျၢၢ် Trudeau န့ၣ် Conservative Party အတၢ်ပၢယံာ် 10 နံၣ်ဝံၤအလီၢ်ခံ ဖဲ 2015 နံၣ်န့ၣ် ဟံးန့ၢ်မူဒါဒံးကိတိာ်ခိၣ်ကျၢၢ်အသိးန့ၣ်လီၤ. သးနံၣ် 53 နံၣ်အိၣ်ကိတိာ်ခိၣ်ကျၢၢ် Trudeau န့ၣ် ဖဲထီၣ်သီကတီၢ် ပှၤဘၣ်သူၣ်ဘၣ်သးအါဘၣ်ဆၣ် ဖဲပူၤကွံာ်နံၣ်တဖၣ်အပူၤ ကီၢ်ခဲနဒၤအပူၤ တၢ်အီၣ်တၢ်အီဒီးဟံၣ်ဃီပှ့ၤကလံၤဒိၣ်ထီၣ်တလၢ ခီကီၢ်ပှၤသူၣ်လီၤသူၣ်ကျဲတဖၣ်ဟဲအါထီၣ်ပာ်ဃုာ် တၢ်ဂ့ၢ်အကျိၤကျိၤအဃိ ပှၤဘၣ်သူၣ်ဘၣ်သးအီၤစှၤလီၤဝဲန့ၣ်လီၤ. အမဲရကၤကီၢ်ခိၣ် Donald Trump တဲပျံၤတဲဖုးဝဲလၢ ကထၢအါထီၣ်ခဲနဒၤပနံာ်တဖၣ်တၢ်ကူၣ်လဲၤမၤကၤခိသွဲအဃိ လၢထံရူၢ်ကီၢ်ဂၤန့ၣ် ခဲနဒၤကွၢ်ဆၢၣ်မဲာ်ဘၣ်တၢ်ဃံးတၢ်စ့ၤတဖၣ်န့ၣ်လီၤ.